ကဟဲဂ့ၤဘၣ်လိာ်ပသးလၢကစၢ်ယွၤအကလုၢ်ကထါတစဲးဖိနီၤ. တဟါအံၤ ဒီးပမ့ၢ်က့ၤကွၢ်ဖဲလံာ်ဧ့ၤဘြံၤအခိၣ် 12 အဆၢဖိ 25 တုၤလၢ 29 ဒီးကစၢ်ယွၤတဲဘၣ်ဝဲပှၤဒ်အံၤ, ယကမၤဟူးမၤဝးထီၣ်ကဒီးဟီၣ်ခိၣ်တဘျီ, တမ့ၢ်ထဲဟီၣ်ခိၣ်ဘၣ်, မ့မ့ၢ်ယကမၤဟူးမူခိၣ်စ့ၢ်ကီးလီၤ. တၢ်ကတိၤလၢအစံးဝဲကဒီးတဘျီ, လီၣ်ဖျါထီၣ်ဝဲဖျိဖျိဖျါဖျါလၢတၢ်ဘၣ်တ့တဖၣ် ကဘၣ်တၢ်မၤဟူးမၤဝးအီၤဒီးသုးကွံာ်အီၤ, ဒ်သိးတၢ်လၢတၢ်မၤဟူးဝးအီၤတသ့တဖၣ် ကအိၣ်တ့ၢ်ဝဲအဂီၢ်န့ၣ်လီၤ. အဃိန့ၣ်လၢပတၢ်မူပူၤန့ၣ် ပဘၣ်လဲၤခီဖျိတၢ်မၤကွၢ်ကိးဒံနီၢ်ဂၤဒဲးလီၤ. ဘၣ်မနုၤဃိလၢကစၢ်ယွၤဟ့ၣ်ဝဲအခွဲးလၢတၢ်မၤကွၢ်သ့ၣ်တဖၣ်န့ၣ် ကဟဲဘၣ်ဘၣ်ပှၤလဲၣ်. ကစၢ်ယွၤအဲၣ်ဒိးထံၣ်ဝဲ တၢ်ဖဲလဲၣ်တခါလဲၣ် လၢအကမ့ၢ်ဝဲဒၣ်တၢ်မ့ၢ်တၢ်တီ, ဒီးတၢ်ဖဲလဲၣ်တခါလဲၣ်လၢအတမ့ၢ်ဝဲဒၣ်တၢ်မ့ၢ်တၢ်တီဘၣ်. ကစၢ်ယွၤအဲၣ်ဒိးထံၣ်ဝဲတၢ်မနုၤလဲၣ်လၢကအိၣ်ဂၢၢ်ဆိးကျၢၤ, ဒီးတၢ်မနုၤလဲၣ်လၢကဒံကွံာ်ဝဲ ကဟါမၢ်ကွံာ်ဝဲနီၤ. အဃိန့ၣ်န့ၣ် လံာ်ဧ့ၤဘြံၤကွဲးဖဲန့ၣ်န့ၣ် ကစၢ်ယွၤန့ၣ် အဝဲကမၤဟူးဝးဝဲဒၣ်ဟီၣ်ခိၣ်ဒီးမူခိၣ်. ပှၤကွဲးလံာ်တဂၤန့ၣ် တတဲဘၣ်ဃးလၢမုၢ်နံၤခံကတၢၢ်ဘၣ်. ဘၣ်ဆၣ်သနာ်က့ တၢ်ကဲထီၣ်သးဖဲန့ၣ်အဆၢကတီၢ်အခါ ဒီးမ့ၢ်ဒၣ်တၢ်တမံၤဃီလၢကစၢ်ယွၤမၤတၢ်တနံၤညါအံၤ မုၢ်မဆါတနံၤညါအံၤလီၤနီၤ. ကစၢ်ယွၤန့ၣ်မၤဟူးမၤဝးထီၣ်ဒီးမူခိၣ်ဒီးဟီၣ်ခိၣ်, အအဲၣ်ဒိးတဲအခီပညီကလဲၣ်. အဃိန့ၣ် လၢပတၢ်မူပူၤန့ၣ် ပဒိးသန့ၤထီၣ်ပသးလၢမတၤလဲၣ်, ပကွၢ်ထီၣ်တၢ်လၢမတၤဒ်လဲၣ်. ပသန့ၤထီၣ်ပသးလၢကျိၣ်လၢစ့ဧါ, ပသန့ၤထီၣ်ပသးလၢပဒိၣ်ပပှၢ်ဧါ, ပသန့ၤထီၣ်ပသးလၢကီၢ်တဘ့ၣ်လၢပအိၣ်လၢအပူၤဧါ. ပထံၣ်ဘၣ်လီၤ, ခဲအံၤဒီးခဲခဲအံၤပမၤလီၤ ပထံၣ်ဘၣ်လၢတၢ်ကဲထီၣ်အသးန့ၣ်န့ၣ်, အဝဲတၢ်ဖံးအီၣ်မၤအီၣ်မူကျိၤဝဲၤကျိၤမ့ၢ်တဘၣ်လီၢ်ဘၣ်စးဘၣ်, ပှၤတၢ်ဖံးတအိၣ်တၢ်မၤတအိၣ်ဘၣ်, တၢ်အီၣ်တၢ်အီဒီးပှ့ၤထီၣ်, ဟံၣ်ဃီလဲၤဃီဒီးပှ့ၤထီၣ်, အဃိန့ၣ်န့ၣ် တုၤလၢတၢ်သ့ၣ်တဖၣ်ဟဲဘၣ်ပှၤဘီန့ၣ်န့ၣ် ပတဲလဲၣ်, ပစုကတၢၢ်ခီၣ်ကတၢၢ်လီၤ ပမၤတၢ်တသ့နီတမံၤဘၣ်, ဒီးပကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. အဃိန့ၣ်ကစၢ်ယွၤန့ၣ် အဝဲအဲၣ်ဒိးမၤကွၢ်ပှၤ, အဲၣ်ဒိးထံၣ်ဒီးသ့ၣ်ညါဝဲ တၢ်မနုၤလဲၣ်လၢကအိၣ်ဂၢၢ်ဆိးကျၢၤ, ဒီးတၢ်မနုၤလဲၣ်လၢကဟါမုၢ်ဟါမၢ်ကွံာ်ဝဲ. ပကကွၢ်ဖဲဖဲဝံယၡါယၤအခိၣ် 59, တၢ်ဆၢကတီၢ်မ့ၢ်အိၣ်သုက့ၤဖးကဒါက့ၤ, ဖဲဖဲအံၤန့ၣ် ဝံယၡါယၤန့ၣ် အဝဲကတိၤဝဲဒၣ် တၢ်လၢတၢ်ဒဲးဘးလၢပှၤဂီၢ်မုၢ်မၤဝဲသ့ၣ်တဖၣ်, တၢ်ဒဲးဘးသ့ၣ်တဖၣ်န့ၣ် မ့ၢ်တၢ်မတၤလဲၣ်. ဖဲဖဲန့ၣ်ဖးဖဲန့ၣ် ဖဲအဆၢဖိ 2 ဖဲန့ၣ်, တၢ်အံၤမ့ၢ်ဒၣ်လၢသုတၢ်ဒဲးဘးတဖၣ်အဃိ, ဒီးအဝဲတနၢ်ဟူသုန့ၣ်လၢၤဘၣ် တဲဝဲဒၣ်. ဖဲ 3 နီၤ, သုတၢ်ကမၣ်အိၣ်ဝဲလၢတၢ်လီတၢ်ဝ့ၤ, တၢ်မၤတၢ်လၢတၢ်စုဆူၣ်ခီၣ်တကး, တၢ်မၤသံမၤဝီတၢ်, ထီဘိန့ၣ်သုကူးကျဲၤတၢ်အၢတၢ်သီတမံၤမံၤ, ဒီးသုကမၤအီၤန့ၣ် သုခိးတကဲဒၣ်လဲာ်ဘၣ်. သုတမၤယံာ်မၤနီၢ်သုသးနီတစဲး, လၢသုကမၤသံပှၤဂီၢ်မုၢ်လၢအတၢ်ကမၣ်တအိၣ်န့ၣ်ဘၣ်. ဖဲသုလဲၤတပူၤလၢ်လၢ်န့ၣ်, သုပာ်တီၢ်တၢ်ဟးဂီၤဒီးတၢ်မၤဟးဂီၤ, ဒီးပှၤတပူၤဖျဲးဘၣ်နီတဂၤ ဖဲသုအိၣ်ဘူးအိၣ်တံၢ်န့ၣ်ဘၣ်. တၢ်တမံၤဂ့ၤတမံၤဂ့ၤလၢသုမၤအီၤန့ၣ် မ့ၢ်တၢ်စံၣ်ညီၣ်တတီလီၤ. သုပိာ်ထွဲကျဲလၢအက့ၣ်အကူ, ဒီးပှၤလၢအလဲၤပိာ်ကျဲအဝဲန့ၣ် ပူၤဖျဲးတသ့နီတဂၤဘၣ်. အဃိန့ၣ် တၢ်ဒဲးဘးလၢပှၤဂီၢ်မုၢ်မၤဝဲသ့ၣ်တဖၣ်န့ၣ်နီၤ ကဲတၢ်မနုၤလဲၣ်. တၢ်လီတၢ်ဝ့ၤ, တၢ်ဆူၣ်ဆူၣ်ခီၣ်တကး, တၢ်မၤသံမၤဝီ, တၢ်ကူးထီၣ်တၢ်အၢတၢ်သီ, ဒီးစံၣ်ညီၣ်တၢ်တတီတလိၤဘၣ်, လံၣ်အီၣ်လံၣ်အီအဆၣ်, တတီတလိၤလၢၤဘၣ်, ကျဲလၢအဝဲသ့ၣ်ပိာ်ဝဲန့ၣ် တလိၤတဃီၤနီတမံၤလၢၤဘၣ်. ဖဲန့ၣ်ဝံယၡါယၤန့ၣ် စံၣ်ညီၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် တၢ်ဒဲးဘးလၢသုမၤသ့ၣ်တဖၣ်အံၤ, ပမ့ၢ်က့ၤကွၢ်ဒီးဖဲ ပှၤဂီၢ်မုၢ်အၢၣ်လီၤက့ၤတၢ်ဒဲးဘး, မ့ၢ်က့ၤကွၢ်ဖဲ ဝံယၡါယၤခိၣ် 59 ဆၢဖိ 9 တုၤလၢ 15 ဖဲန့ၣ်န့ၣ်, ပှၤဂီၢ်မုၢ်စံးဝဲ, ဘၣ်မနုၤကစၢ်ယွၤတအုၣ်က့ၤခီၣ်က့ၤပှၤလၢ ပှၤမၤအၢမၤနးပှၤတဖၣ်အစုပူၤလဲၣ်. ခဲအံၤပသ့ၣ်ညါလံ, ပမုၢ်လၢ်လၢပကလဲၤတၢ်လၢတၢ်ကပီၤအပူၤဘၣ်ဆၣ် အိၣ်ဒၣ်ထဲတၢ်ခံးတၢ်နၤဧိၤ, ဒီးပပလၢၢ်တၢ်ဒ်ပှၤဂီၢ်မုၢ်လၢအမဲာ်ဘျီၣ်အသိးန့ၣ်လီၤ. လၢမုၢ်ထူၣ်အကတီၢ်န့ၣ် ပခီၣ်ဘၣ်တိၢ် ဒ်ပှၤလဲၤတၢ်လၢမုၢ်နၤခီအသိး, မၤသးဒ်ပအိၣ်လၢပှၤသံအကီၢ်လၢအခံတဘ့ၣ်အပူၤအသိးန့ၣ်လီၤ. ယဘၣ်တၢ်မၤပျံၤမၤဖုးပှၤဒီးမၤကိၢ်မၤဂီၤပှၤလီၤ. ပဆၢထံၣ်ကစၢ်ယွၤလၢကအုၣ်က့ၤခီၣ်က့ၤပှၤလၢတၢ်မၤအၢမၤနး, ဒီးတၢ်မၤကမၣ်ပှၤတဖၣ်အပူၤဘၣ်ဆၣ်ဒီး တၢ်တမၤအသးနီတမံၤဘၣ်. ယွၤဧၢ, ပတၢ်ကမၣ်ထီဒါနၤတဖၣ်အိၣ်ဝဲအါအါဂီၢ်ဂီၢ်လီၤ. ပတၢ်ဒဲးဘးတဖၣ်အုၣ်အသးထီဒါပှၤလီၤ. ပပူထီၣ်တ့ၢ်တၢ်ထီဒါနၤ, ပညိကွံာ်တ့ၢ်နၤ, ဒီးဂ့ၢ်လိာ်တ့ၢ်လၢပကပိာ်နခံအဂီၢ်လီၤ. ပမၤအၢမၤနးတ့ၢ်ပှၤဂၤတဖၣ်, ဃၣ်ဒူချၢတ့ၢ်ပသးလၢနၤလီၤ. ပတၢ်ဆိကမိၣ်တဖၣ်ကမၣ်ဝဲ, ဒီးပတၢ်ကတိၤတဖၣ်အိၣ်ထဲတၢ်လီတၢ်ဝ့ၤလီၤ. အဃိန့ၣ် ဖဲပဖးဝဲဒၣ် ဝံယၡါယၤခိၣ် 59 ဆၢဖိ 9 လၢ 15 ဖဲန့ၣ်န့ၣ် ပှၤသ့ၣ်တဖၣ်န့ၣ် ထံၣ်လီၤက့ၤအတၢ်ကမၣ်, က ကိးထီၣ်ကစၢ်ယွၤဒီးကစၢ်ယွၤတနၢ်ဟူအီၤလၢၤဘၣ်. ကဃုတၢ်မၤစၢၤဒီးတထံၣ်န့ၢ်တၢ်မၤစၢၤလၢၤဘၣ်. ဒီးဖဲနဖးအခါန့ၣ်န့ၣ် နတူၢ်ဘၣ်ယဲလဲၣ်ဒီပုၢ်ဝဲၢ်, တၢ်မၤစၢၤတအိၣ်လၢၤဘၣ်. နကလဲၤဃုက့ၤတၢ်မၤစၢၤဖဲလဲၣ်, တၢ်မုၢ်လၢ်ဒီးလၢာ်လံ တၢ်မုၢ်လၢ်တအိၣ်လၢၤဘၣ်. ကစၢ်ယွၤတနၢ်ဟူနၤလၢၤဘၣ်. တဘျီတခီၣ်နတူၢ်ဘၣ်ကဲလၢနတၢ်အိၣ်မူပူၤ, နတၢ်မူဖျါညါခံသူ, ဂၤနကျဲကတၢၢ် ခိၣ်ကတၢၢ်လၢာ်ကၠီပျီ ခိၣ်ကတၢၢ်ခံကတၢၢ်, ပကမၤဂ့ၤဒ်လဲၣ်. မ့ၢ်ဝဲဒၣ်တၢ်တခါလၢ လီၤသးအုး, မ့ၢ်ဝဲဒၣ်တၢ်တခါလၢလီၤပျံၤဒိၣ်မးလၢပကဘၣ်လဲၤခီဖျိနီၤ, တၢ်တခါအံၤပှၤအံၣ်စရ့လးဖိသ့ၣ်တဖၣ်န့ၣ် ခီဖျိဝဲ, အဃိန့ၣ်န့ၣ် ကစၢ်ယွၤသးထီၣ်အဝဲသ့ၣ် ဒီးပကကွၢ်ကဒီးခါဆူညါ ကစၢ်ယွၤကမၤမတၤလဲၣ်. ပမ့ၢ်ကွၢ်ဖဲအဝဲဝံယၡါယၤခိၣ် 59 ဆၢဖိ 16 တုၤလၢ 21 ဖဲန့ၣ်နီၤ, ကစၢ်ယွၤန့ၣ် အဝဲကတဲာ်ကတီၤထီၣ်သးလံနီၤ လၢကမၤထူၣ်ဖျဲးဒၣ်ပှၤဂီၢ်မုၢ်ဒ်လဲၣ်. ဒီပုၢ်ဝဲၢ်ပကဖးကွၢ်ဖဲန့ၣ်နီၤ. ယွၤထံၣ်တၢ်အံၤ, ဒီးအဝဲအသူၣ်တမုာ်သးတခုၣ်ဘၣ်, လၢတၢ်စံၣ်ညီၣ်တီတအိၣ်နီတမံၤဘၣ်အဃိလီၤ. အဝဲကမၢကမၣ်လၢတထံၣ်န့ၢ်ဘၣ်ပှၤနီတဂၤလၢကမၤစၢၤပှၤလၢအဘၣ်တၢ်မၤအၢမၤနးအီၤတဖၣ်ဘၣ်အဃိလီၤ. သတးဒီးအဝဲကသူအတၢ်စိကမီၤဒၣ်ဝဲလၢကမၤထူၣ်ဖျဲးအဝဲသ့ၣ်ဒ်သိးကမၤနၢၤတၢ်အဂီၢ်လီၤ. ယွၤစံးဘၣ်အပှၤဂီၢ်မုၢ်, ယကဟဲဆူဝ့ၢ်ယရူၤၡလ့ၣ်လၢ ယကကဟုကယာ်သု, ဒီးအုၣ်က့ၤခီၣ်က့ၤသုဝဲခဲလၢာ် လၢအဃၣ်ကွံာ်အသးလၢတၢ်ဒဲးဘးတဖၣ်န့ၣ်လီၤ. ပှၤအံၣ်စရ့လးဖိန့ၣ် ပီၢ်ယၢ်လီၤကဒီးသး, အဃိန့ၣ်ကစၢ်ယွၤန့ၣ်ဃုထီၣ်ဝဲကျဲ. ပမ့ၢ်ဖးဖဲအဆၢဖိ 20 န့ၣ်န့ၣ် တရှဲဘၣ်လၢပှၤကညီကျိာ်နီၤ, လၢကလီကျိာ်န့ၣ်ဒၣ် A Redeemer will come to Zion, မ့ၣ်ၡံယၤ ကစၢ်ယ့ၣ်ၡူးခရံာ်, ဒီပုၢ်ဝဲၢ် ဖဲနဖးတၢ်တခါန့ၣ် နပလၢၢ်ဘၣ်ညီလၢပတဲလဲၣ်, ဖဲနဖးဝဲလံာ်စီဆှံတဆၢဖဲအဆၢဖိ 20 ဖဲန့ၣ်နီၤ, Messiah, a Redeemer will come to Zion. ယသးန့ၣ်ဂၤ အကပီၤထီၣ်ဘျီဃီ တၢ်မုၢ်လၢ်အိၣ်ထီၣ်ဝဲ, ကစၢ်ယ့ၣ်ၡူးခရံာ်ကဟဲ, ကဟဲဒီး ကျဲကအိၣ်လၢနၤနၤယၤအဂီၢ်လီၤ. အဃိန့ၣ်န့ၣ် လံာ်ဧ့ၤဘြံၤခိၣ် 12 အဆၢဖိ 28 တဲဒၣ်, လၢတၢ်န့ၣ်အဃိ ဂ့ၤလၢပသးအံၤပှဲၤဒီးတၢ်စံးဘျုးစံးဖှိၣ်, အဂ့ၢ်မ့ၢ်လၢပဒိးန့ၢ်ဘၣ်ဘီမုၢ်လၢတၢ်မၤဟူးမၤဝးအီၤတန့ၢ်ဘၣ်, မ်ပသ့ၣ်ညါဆၢတၢ်ဘျုးတၢ်ဖှိၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤ, ဖဲဒၣ်တၢ်ဘၣ်ကစၢ်ယွၤအသး လၢတၢ်ယူးယီၣ်ပာ်ကဲဒီးတၢ်ပျံၤကစၢ်ယွၤအပူၤန့ၣ်တက့ၢ်. အဃိန့ၣ် ခီဖျိလၢကစၢ်ယ့ၣ်ၡူးခရံာ်ဟဲဒီပုၢ်ဝဲၢ်, ခီဖျိလၢကစၢ်ယ့ၣ်ၡူးခရံာ်ဟဲ, ဒီးအုၣ်က့ၤခီၣ်က့ၤပှၤ ပသးမူန့ၣ် လံာ်စီဆှံတဲဒၣ် ကြၢးလၢအိၣ်ပှဲၤဒီးတၢ်စံးဘျုးစံးဖှိၣ်ဒီးတၢ်ဘူၣ်ထီၣ်ဘါထီၣ်အီၤ. အဃိန့ၣ် နၤနၤယၤမုၢ်ဆါနံၤညါအံၤ, ကစၢ်ယ့ၣ်ၡူးခရံာ်ကိးပှၤ, ပနၢ်ဟူအကလုၢ်ဧါ, ပဒိကနၣ်အကလုၢ်လံဧါ, ဟဲက့ၤက့ၤဆူအခီၣ်ထံးမဲာ်ညါနီၤ, အဝဲတူၢ်လိာ်မုာ်က့ၤပှၤ. အဃိန့ၣ်န့ၣ် မၤလၢာ်ဂီၤတၢ်ဆၢကတီၢ်လၢအဂ့ၤ လၢပကသ့န့ၢ်ဒီးပသးလၢဟီၣ်ခိၣ်, ပကသ့န့ၢ်ဒီးပသးလၢကျိၣ်လၢစ့, ပကသ့န့ၢ်ဒီးသးလၢပဒိၣ်ပပှၢ်မ့ၢ်ဂ့ၤဧါ, တၢ်ဖံးအီၣ်မၤအီၣ်လၢ Canada အပူၤမ့ၢ်ဂ့ၤဧါ, ကီၢ်တဘ့ၣ်ဂ့ၤတဘ့ၣ်ဂ့ၤအပူၤမ့ၢ်ဂ့ၤဧါ, ပကသ့န့ၢ်ဒီးပသးလၢကစၢ်ယ့ၣ်ၡူးခရံာ်. အဃိန့ၣ်န့ၣ် ထီဘိနီၤ, ထီဘိန့ၣ်န့ၣ် သ့ၣ်နီၣ်သ့ၣ်ညါတခါလၢကစၢ်ယွၤတဲဒၣ်ကဲလီၤနီၤ, သးဝဲန့ၣ်တဲဒၣ် သးမ့ၢ်ဝဲဒၣ် ကစၢ်ယွၤလၢအမ့ၢ်လၢမ့ၣ်အူလၢအအီၣ်ကွံာ်တၢ်လီၤ, a consuming fire. အဃိန့ၣ်န့ၣ် ဖဲဝဲကိးနၤဒီးဝံသးစူၤနၤဒံးအခါန့ၣ် ဟဲက့ၤလၢအခီၣ်ထံးမဲာ်ညါ, ဒီးပကသ့န့ၢ်ဒီးပသးလၢအီၤ, ဒီးပတဘၣ်ဘၣ်ယိၣ်ပျံၤတၢ်နီတမံၤလၢၤဘၣ်. တဟါအံၤမ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါဖုၣ်ကိာ်ဖိဒီပုၢ်ဝဲၢ်, ဒီးပကဃ့ဘါထုကဖၣ်ဖုၣ်ကိာ်ဖိနီၤ. ကစၢ်နမ့ၢ်ကစၢ်လၢအဂ့ၤဝဲဒၣ်ဒိၣ်မး, ဒီးပအၢၣ်လီၤနၤ, စးထီၣ်မုၢ်မဆါတနံၤညါအံၤဒီးခါဆူညါလၢပကတီဒီးနၤ, ပကတီဒီးနၤ, ဒီးပကအိၣ်မူဒၣ်ဝဲဒၣ်လၢ မုၢ်နံၤခံကတၢၢ်ဆၢကတီၢ်ခဲလၢ ပကအိၣ်မူလၢတၢ်တဂၢၢ်တကျၢၤဘၣ်. ဘၣ်ဆၣ်သနာ်က့န့ၣ် ပတပျံၤဘၣ်တၢ်အၢဘၣ်. ဘၣ်ယၤပသ့ၣ်ညါလၢ နမ့ၢ်ပတၢ်သန့အလီၢ်, နမ့ၢ်ပလၢၢ်, နမ့ၢ်ပတၢ်ပူၤဖျဲးအလီၢ်, ဒီးတၢ်မနုၤမးဟဲမၤဟူးမၤဝးနၤတသ့ဘၣ်. အဃိန့ၣ် ပစံးဘျုးနၤဒိၣ်မးလီၤ ပၢ်ယွၤ, လၢပဘၣ်ထွဲဒီးနၤ, ဒီးတၢ်မနုၤမးသုးပှၤတသ့ဘၣ်. မ်နမ့ၢ်ဘၣ်တၢ်စံးထီၣ်ပတြၢၤ, မ်နမ့ၢ်ဘၣ်တၢ်မၤလၤကပီၤထီဘိတဘိယူၢ်ဃီန့ၣ်တက့ၢ်. အၤမ့ၣ်.